နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်နီၤ လၢယိၤအတၢ်ကစီၣ်သန့တခါ ကိးဝဲဒၣ်မံၤလၢ Matichon Online အဝဲကွဲးလီၤတၢ်ကစီၣ်တခါအံၤန့ၣ် ဖဲတၢ်တနံၤညါအံၤလီၤ. ဖဲ 28 တၢ 2024 ကွဲးလီၤဝဲဒၣ်ဖဲမုၢ်ဃ့ၢ်လီၤ 2 နၣ်ရံၣ် 16 ပနံး အတၢ်ကစီၣ်ခိၣ်တီကွဲးဒၣ်လၢယိၤကျိာ်န့ၣ် တဲဝဲဒၣ်လၢ မြန်မာ ส่งเครื่องบินทิ้งระเบิดถล่มเมืองเกาะเกร็ด ขับไล่กะเหรี่ยง บ้านประชาชนไฟไหม้ 100 หลัง တဲဝဲဒၣ်လၢပယီၤသုးန့ၣ် အဝဲဟဲခးလီၤဝဲဒၣ်တၢ်ဒီးကဘီယူၤ ဖဲဝ့ၢ်ကီးကရံး ဒီးတဲဝဲဒၣ်တၢ်ခးလီၤတဘျီညါအံၤန့ၣ် ဒ်သိးကနီၣ်စံၣ်ကွံာ်ဝဲဒၣ်ကညီသုးလၢအအိၣ်ဖဲန့ၣ်သ့ၣ်တဖၣ် ဒီးခီဖျိလၢပယီၤသုးအတၢ်ဟဲခးလီၤဝဲဒၣ်တၢ်ဒီးကျိဖးဒိၣ်တဘျီညါအံၤန့ၣ် တၢ်ကစီၣ်ကွဲးဝဲဒၣ်လၢ လဲၤဘၣ်ဝဲဒၣ်ပှၤဝ့ၢ်ဖိသ့ၣ်တဖၣ် ပှၤဒူပှၤသဝီဖဲန့ၣ်သ့ၣ်တဖၣ်ဒီးအလီၢ်န့ၣ် အူအီၣ်ဝဲဒၣ်ဒီးမ့ၣ်အူန့ၣ် တစှၤန့ၢ်ဒံးအဖျၢၣ် 100 ဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဟူးတၢ်ဂဲၤ လၢတနံၤညါအံၤ လၢကီးကရံးအဝ့ၢ် ကဲထီၣ်ကဒီးအသးတဘျီန့ၣ်လီၤ. လၢအပူၤကွံာ်န့ၣ် ဒုးပနၢ်ဟူဘၣ် ဒုးပနၢ်ဟူဘၣ် လၢကညီသုးပာ်ဖှိၣ်သ့ၣ်တဖၣ်န့ၣ် လဲၤခးဝဲဒၣ်ဝ့ၢ်တဖျၢၣ်န့ၣ် လဲၤနီၣ်စံၣ်ကွံာ်ဝဲဒၣ်ပယီၤသုး ဝံၤဘျီဒံးဒီး လၢခံဘျီန့ၣ်ဒီး တၢ်ကစီၣ်န့ၣ် လီၤမၢ်ကွံာ် မ့ၢ်တၢ်အိၣ်သးမၤက့ၤသးကလဲၣ် လဲၤက့ၤသးဒ်လဲၣ် ပတနၢ်ဟူနၢ်ပှ့ၤတၢ်နီတမံၤလၢၤဘၣ်. ဘၣ်ဆၣ်နာ်က့ဒီး တုၤမ့ၢ်လၢတၢ်တနံၤညါဘျီန့ၣ်ဒီး တၢ်ကစီၣ်ပၢၢ်ထီၣ်ကဒီးလၢပယီၤသုးန့ၣ် ဟဲခးလီၤဝဲဒၣ်ကီးကရံး ဒ်သိးဒီးကနီၣ်စံၣ်ကွံာ်ဝဲဒၣ်ကညီသုးလၢအအိၣ်ဖဲန့ၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်တနံၤညါအံၤ 28 တၢ 2024 န့ၣ် ပှၤမၤတၢ်ကစီၣ်န့ၣ်ဒီး အဝဲပာ်ဖျါထီၣ်ဝဲ ဘၣ်ဃးဒီးတၢ်ဒုးတၢ်ယၤလၢအကဲထီၣ်ဝဲဒၣ်အသး လၢပယီၤသုး ဒီးပှၤလၢအထီဒါပယီၤသုးသ့ၣ်တဖၣ်ဒ်အမ့ၢ် ကညီတၢ်ထူၣ်ဖျဲးသုးမုၢ်ဒိၣ် ဒီး PDF သ့ၣ်တဖၣ် တၢ်လီၢ်တၢ်ကျဲလၢအကဲထီၣ်သးန့ၣ်ဒီး ကဲထီၣ်ဝဲဒၣ်အသးလၢကီးကရံးအဝ့ၢ် ကီးကရံးအဝ့ၢ်န့ၣ်ဒီး တဲဝဲတၢ်ဒုးအလီၢ်န့ၣ် အိၣ်ယံၤလီၤဝဲဒၣ်အသးဒီးယိၤအကီၢ်ဆၢန့ၣ် နုာ်လီၤဝဲဒၣ်လၢကညီကီၢ်တၢ်ကိးပူၤတကပၤန့ၣ် 45 ကံလိန့ၣ်လီၤ. 45 ကံလိဒ်မ့ၢ်တဲလၢယံၤဒ်တမ့ၢ်လၢယံၤထဲန့ၣ်တၢ်ယံၤဘၣ် နမ့ၢ်နီၣ်ကၢ်ဒ်တၢ်တၢ်ဖိတတုၤက့လီၤ. အဃိသတးဒီးအဝဲန့ၣ် တၢ်ကဲထီၣ်ဝဲဒၣ်အသးလၢကီးကရံးအဝ့ၢ်ပူၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တထီလၢကဲၣ်ဆိးဘၣ် တဲဝဲဒၣ်ဒ်အံၤ တၢ်ခးလီၤသးတၢ်ဖ့ၣ်ဆၢကဲထီၣ်ကဒီးတဘျီညါအံၤန့ၣ် တဲဝဲဒၣ် ဟဲသးခီဖျိလၢပယီၤသုးသ့ၣ်တဖၣ်န့ၣ်ဒီး အဝဲသူဝဲဒၣ် ကလံၤကျါအတၢ်ဒုး နီၣ်ထီၣ်ဝဲဒၣ်ကဘီယူၤသ့ၣ်တဖၣ်န့ၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်န့ၣ် လၢဟီၣ်ကဝီၤန့ၣ် ကိးဝဲဒၣ်လၢနီၣ်ဂံၢ် 1 နီၣ်ဂံၢ် 7 လၢအအိၣ်ဝဲဒၣ်လၢကရူၢ်သၢအတၢ်ပၢတဲဝဲဒၣ်ဒ်န့ၣ် ခီပညီန့ၣ်ဒီးလၢဝ့ၢ်ပူၤ ဒီးလၢဝ့ၢ်ခိၣ်ဝ့ၢ်ဃၢၤသ့ၣ်တဖၣ် တၢၤလီၤဃုာ်စ့ၢ်ကီးဝဲဒၣ်မ့ၣ်ပိၢ်န့ၣ် လၢပှၤလၢတၢ်အိၣ်တၢ်ဆိးသ့ၣ်တဖၣ်အလီၢ် လၢအအိၣ်ဝဲဒၣ်လၢ အ့စံအကျဲ မုၢ်ဖးဒိၣ်ကပၤသ့ၣ်တဖၣ်န့ၣ် အဃိသတးဒီးန့ၣ် တဲဝဲဒၣ်တၢ်ဟဲတၢၤလီၤဝဲဒၣ် ကျိဖးဒိၣ်တဘျီညါအံၤန့ၣ် ခဲလၢာ်န့ၣ် တၢ်ကစီၣ်ကွဲးပာ်ဖျါဝဲဒၣ်လၢတစှၤန့ၢ်ဒံးသၢဘျီဘၣ် တဲဝဲဟဲတၢၤလီၤဝဲဒၣ်မ့ၣ်ပိၢ်န့ၣ် အဃိသတးဒီးန့ၣ် တဲဝဲအတၢ်ဟဲတၢၤလီၤဝဲဒၣ်မ့ၣ်ပိၢ်သၢဘျီလၢတနံၤညါအံၤန့ၣ် ဘၣ်အူအီၣ်ဝဲဒၣ်ပှၤသဝီဖိသ့ၣ်တဖၣ်ဒီးအလီၢ်န့ၣ် ကအိၣ်ဝဲဒၣ်အဖျၢၣ် 100 ညါန့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢ လၢတၢ်အူအီၣ်တဘျီညါအံၤန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီး တီၤခၢၣ်သးအကၠိ ဝံၤဘျီန့ၣ်ဒီး တီၤခၢၣ်သးကၠိယၤန့ၣ်နီၤ ဝံၤဘျီန့ၣ်ဒီး အူအီၣ်စ့ၢ်ကီးဝဲဒၣ် ဒီးတၢ်သူၣ်ထီၣ်အဂုၤအဂၤသ့ၣ်တဖၣ် တဲဝဲဒၣ်ဒ်န့ၣ် အူအီၣ်ကၠိမဒုမတၤတဘျုးဖျၢၣ်ညါ ဘၣ်ဆၣ်သနာ်က့ တဲဝဲဒၣ် ပှၤလၢကလဲၤမၤပံာ်မ့ၣ်အူန့ၣ်ဒုး ပှၤလဲၤမၤပံာ်တဘူၣ်ဘၣ် ပှၤထံၣ်ဒုးပှၤထံၣ်တၢ်ဃီ လၢမ့ၣ်အူဒုးအူအီၣ်လံ တၢ်ကဲၤထီၣ်လံ ဘၣ်ဆၣ်သနာ်က့ဒီး ပှၤလဲၤမၤပံာ်တဘူၣ်ဘၣ် ဘၣ်ယိၣ်ဝဲဒၣ်လၢကကဲထီၣ် တၢ်ဘၣ်ယိၣ်လၢအသူဝဲသ့ၣ်တဖၣ်အဂီၢ် အခီပညီန့ၣ်ဒီး ပယီၤကဟဲတၢၤလီၤဘၣ်ဖုးမ့ၣ်ပိၢ်လၢအသူဝဲသ့ၣ်တဖၣ်ဖဲအလဲၤမၤစၢၤတၢ်အဆၢကတီၢ်ခါန့ၣ်လီၤ. အဃိသတးပှၤလၢအထံၣ်ဝဲဒၣ်တၢ်လၢအကဲထီၣ်သးသ့ၣ်တဖၣ်န့ၣ်ဒီး မၤတဘၣ်ဘၣ် ဘၣ်ကွၢ်ကၠိဝဲဒၣ်လၢအယံၤဒ်န့ၣ်န့ၣ်လီၤ. တၢ်ကစီၣ်န့ၣ် ကွဲးဖျါထီၣ်ကဒီးဝဲဒၣ်ဒ်အံၤ တဲဝဲဒၣ်လၢ ပှၤမၤတၢ်ကစီၣ် ပာ်ဖျါထီၣ်ဝဲဒၣ်လၢ တၢ်ခးလီၤသးအဝဲအံၤန့ၣ်ဒီး ပယီၤသုးသ့ၣ်တဖၣ်န့ၣ် သူဝဲဒၣ်လၢကလံၤကျါ တၢ်ဒုးခးလီၤဝဲဒၣ်ကျိဖးဒိၣ် ဝံၤဘျီန့ၣ် ခးဃီၤစ့ၢ်ကီးဝဲဒၣ် ကျိဖးဒိၣ်လၢခိခိၣ်, ခီပညီန့ၣ် အိၣ်လၢတၢ်လီၢ်အဂၤဒီးခးကၠိဃီၤဝဲဒၣ် လၢကီၢ်ကရံးအဝ့ၢ်, အဃိသတးဒီးန့ၣ်ဒီး တဲဝဲဒၣ် ခးလီၤဝဲဒၣ်တၢ်လီၢ်တၢ်ကျဲ တဘျုးတီၤညါ တမ့ၢ်ထဲလၢကီၢ်ကရံးဝ့ၢ်ဘၣ်, လၢဒူသဝီသ့ၣ်တဖၣ်လၢအအိၣ်ဘူးဖဲန့ၣ်န့ၣ် လၢတယာ်ဝဲဒၣ် တယာ်ဝဲဒၣ်လၢပှၤကညီသုး PDF သ့ၣ်တဖၣ် ကအိၣ်အလီၢ်အသုဝဲသ့ၣ်တဖၣ်န့ၣ်ဒီး ခးလီၤဝဲဒၣ် ကျိဖးဒိၣ်နးနးဒိၣ်မးန့ၣ်လီၤ. ယိၤတဲဝဲဒၣ်လၢ จึงยิงถล่มอย่างหนัก တယာ်ဝဲဒၣ်တၢ်လီၢ်တတီၤန့ၣ်ဒုး ပှၤကညီအိၣ်လီၤ ခးလီၤဝဲဒၣ်ထုးထုကလာ်လီၤ. မ့မ့ၢ်လၢတဲဝဲပှၤလၢအထီဒါဝဲဒၣ် ပယီၤသုးနီၤ အခီပညီကညီသုးပာ်ဖှိၣ်သ့ၣ်တဖၣ်န့ၣ်ဒီး မ့ၢ်လၢဆၢကတီၢ်နၣ်ရံၣ်ခဲခါအံၤန့ၣ် တဲဝဲဒၣ်တချုးလၢတၢ်ဒုးတဘျီညါအံၤစးထီၣ်ဒံးဘၣ်န့ၣ်ဒီး အသုဝဲသ့ၣ်တဖၣ်မၤန့ၢ်ဝဲဒၣ် ကီၢ်ကရံးအဝ့ၢ်န့ၣ် ကီၢ်ကရံးအဝ့ၢ်န့ၣ် မၤန့ၢ်ဝဲဒၣ်ကအိၣ် 880 လံ တဲဝဲဒၣ်ဒ်န့ၣ်. ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲလၢပယီၤသုးအတၢ်ဟဲခးလီၤတၢ်ဒီးကျိဖးဒိၣ် ဝံၤဘျီန့ၣ်ဒီး ခးကၠိတၢ်ဒီးကျိဖးဒိၣ် ဝံၤဘျီန့ၣ်ဒီး သူဝဲဒၣ်ဒီးကဘီယူၤ အတၢ်ဟဲခးလီၤတၢ်တဘျီညါအံၤန့ၣ် မ့မ့ၢ်လၢကညီသုးပာ်ဖှိၣ်သ့ၣ်တဖၣ်န့ၣ်ဒီး ဒီသဒၢကၣ်ကဒါက့ၤဝဲဒၣ်တၢ်တဆံးတက့ၢ်လီၤ တဲဝဲ. ယိၤတဲဝဲဒၣ်လၢ ตอบโต้ด้วยอาวุธปืนคอเท่านั้น ကျိလၢတမ့ၢ်လၢအဒိၣ်ထဲန့ၣ်ဘၣ် ခီပညီကညီသုးဒီးတၢ်ကအိၣ်ဒၣ်တၢ်တမီၣ်န့ၣ်ယ့ၢ်လီၤ. တဲဝဲဒၣ် ခးဆၢကဒါက့ၤပယီၤသုးသ့ဒၣ်တၢ်ထဲန့ၣ်န့ၣ်လီၤ တဲဝဲဒၣ်ဒ်န့ၣ်. မ့မ့ၢ်လၢပယီၤသုးခီန့ၣ် တၢ်ကစီၣ်ကွဲးဝဲဒၣ်လၢတဆှၢထီၣ်အပှၤ လၢကဟဲ ဘၣ်သဂၢၢ်လိာ်သးဘၣ်. ဘၣ်မနုၤအဃိသတးလဲၣ်န့ၣ် အသုဝဲသ့ၣ်တဖၣ် သ့ၣ်ညါဝဲဒၣ် မ့ၢ်ဘၣ်ထိၣ်သတြီၤအဂံၢ်အဘါ ပယီၤအဂံၢ်ဘါဒီးကညီသုးပာ်ဖှိၣ်အဂံၢ်အဘါန့ၣ်ဒုး ပယီၤဒုးသ့ၣ်ညါလိာ်သး လၢမၤကညီသုးပာ်ဖှိၣ်သ့ၣ်တဖၣ်တနၢၤဘၣ်. အဃိန့ၣ် အသုဝဲသ့ၣ်တဖၣ် တဆှၢထီၣ်အသုးဘၣ် အိၣ်ဒၣ် ခးကၠိတၢ် ဒ်န့ၣ်န့ၣ်လီၤ. ခးအိၣ်လၢကဘီယူၤပူၤ ခးလီၤတၢ် ဝံၤဘျီန့ၣ်ဒီး အိၣ်လၢတၢ်လီၢ်အဂၤ ခးကၠိဂီၤကျိဖးဒိၣ် မၤဒၣ်တၢ်ဝဲဒၣ်သ့ဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီလၢအကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဒ်အံၤ တဲဝဲဒၣ်မ့ၣ်အူအီၣ် ပှၤဒၢးပှၤလီၢ်သ့ၣ်တဖၣ်န့ၣ် ကဲထီၣ်ဝဲဒၣ်အသးဖဲမဝီၤ တဲဝဲဒၣ်ဒ်န့ၣ်. အခီပညီန့ၣ် ဒ်ဆိကမိၣ်သးပယီၤဒုးကဟဲတုၤထံၣ်လီၤတၢ်ကဘၣ်လၢ မုၢ်ဝါထီၣ်လံ ယဆိကမိၣ်ဒ်န့ၣ်. တၢ်ဆၢကတီၢ်ခီန့ၣ်ဒုးတကွဲးဝဲဒၣ်ဘၣ်နၤ လၢပှဲၤနၣ်ရံၣ်လဲၣ် ဘၣ်ဆၣ်နာ်က့ဒီးန့ၣ်ဒီး တဲဝဲဒၣ်မ့ၣ်အူစးထီၣ်အူအီၣ်ဝဲဒၣ်ပှၤဒၢးပှၤလီၢ်န့ၣ် လၢမဝီၤလံ တဲဝဲ. ပှၤသဝီဖိသ့ၣ်တဖၣ်ဒီးထံၣ်တၢ်အိၣ်သးဒၣ်ဃီ ထံၣ်ပှၤဒၢးပှၤလီၢ်လၢအူအီၣ်သ့ၣ်တဖၣ် ဘၣ်ဆၣ်နာ်က့ဒီး လဲၤမၤစၢၤဝဲဒၣ်တဘူၣ်ဘၣ် လဲၤမၤသံမ့ၣ်အူတဘူၣ်ဘၣ်န့ၣ်လီၤ. ဘၣ်ယိၣ်ဝဲဒၣ် ပှၤကခးလီၤအသုဝဲသ့ၣ်တဖၣ်ဒီးကျိန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ် ကီၢ်ကရံးတကပၤ ပယီၤ ပမ့ၢ်တဲတၢ်ကတိၤလၢ တမ့ၢ်လၢတၢ်ဒုးကဲထီၣ်ဘၣ်, မ့မ့ၢ်လၢတၢ်ဒုးကဲထီၣ်န့ၣ်ဒုး ခီပညီ မဲာ်သကိးမဲာ်ကဘၣ်ခးလိာ်သး, ခီပညီပယီၤဟဲထီၣ်ဒီးပခးပယီၤ, မ့မ့ၢ်ဘၣ်ဃီဒီးပလဲၤခးပယီၤအတၢ်လီၢ်ကကန့ၣ်, ဘၣ်ဆၣ်နာ်က့ဒီးတၢ်တဝီညါဒုးတမ့ၢ်ဘၣ်, ပယီၤဟဲဖၢပံာ်ပှၤကညီတခီတၢၤလီၤ. အိၣ်ဝဲဒၣ်လၢတၢ်လီၢ်ယံၤန့ၣ် ခးကၠိဃီၤဝဲဒၣ်ကျိဖးဒိၣ်န့ၣ် ကျုၤကျါ ကျုၤကျါကျါ ဝံၤဘျီန့ၣ် ကဘီယူၤဒီး ဟဲတ့ၢ်လီၤစၢၤဝဲဒၣ်, တဲတဘၣ်ဘၣ် အတၢ်အိၣ်သးမ့ၢ်မၤသးဒ်အံၤ ဆူမဲာ်ညါတသီခံသီအဘၣ်တဘၣ် ကပျၢ်ထီၣ်ကြီအပှၤသ့ ယဆိကမိၣ်ကန့ၣ်, တၢ်လၢပယီၤသနာ်က့ အဝဲဒၣ်ပကတဲတ့ၢ်မးလၢ တမ့ၢ်လၢအသုဝဲသ့ၣ်တဖၣ်ကအဲၣ်ဒိးပာ်တ့ၢ်ကွံာ်တၢ်လီၢ်တၢ်ကျဲသ့ၣ်တဖၣ်အံၤစ့ၢ်ကီးဘၣ်. ဘၣ်မနုၤအဃိသတးလဲၣ်န့ၣ်ဒီး ကျဲဖးဒိၣ်တဘိပံးဃာ်အသး, Asian Highway ပံးဃာ်အသးအံၤန့ၣ် တၢ်ဟဲနုာ်သ့ၣ်တဖၣ်န့ၣ် လီၤမုၢ်လီၤမၢ်တစှၤစ့ၢ်ကီးဘၣ် လၢပယီၤတကပၤ. အဃိသတးဒီးန့ၣ်ဒီး တၢ်ခိတၢ်သွဲကျိၣ်ဖိစ့ဖိ လၢအသုဝဲသ့ၣ်တဖၣ်ကဒိးန့ၢ်ဘၣ်ဝဲအဂီၢ်န့ၣ်ဒီး အတၢ်လီၤဆံးလီၤစှၤအိၣ်ထီၣ်ဝဲဒၣ်လီၤ. ဘၣ်မနုၤအဃိသတးလဲၣ်န့ၣ် ပမ့ၢ်တဲလၢ မုၢ်ဆ့ၣ်မုၢ်ဂီၤအတၢ်ကတိၤန့ၣ် အသုဝဲသ့ၣ်တဖၣ်လိၣ်ဘၣ်ကျိလိၣ်ဘၣ်စ့က့လီၤ. လၢယိၤဒိၣ် ကလံၤစိးတကပၤနာ်က့ အတၢ်ဟဲနုာ်တအိၣ်စ့ၢ်ကီးဘၣ် ခီဖျိလၢ ပဲတြီ ပှၤဆါတၢ်လၢန့ၣ်တကပၤန့ၣ် ဘၣ်တၢ်ပံးဃာ်ဝဲဒၣ်ကိးဘ့ၣ်ဒဲးခရါ လၢကီၢ်လၤသူဂီၢ်တကပၤ လၢန့ၣ်တကပၤနာ်က့ ဆီ ဒီးရခၢၣ် ပံးဃာ်တၢ်, အဃိသတးဒီးလၢကညီကီၢ်တကပၤသနာ်က့ ကညီပံးဃာ်တၢ်, တၢ်ကျဲဖးဒိၣ်အိၣ်ဝဲဒၣ် ရၤမတံတဘိဒီး ပမ့ၢ်ဝံသးစူၤကျဲဖးဒိၣ်န့ၣ်အိၣ်ဒၣ် Asian Highway တဘိဒီး နပံးဃာ်မ့ၢ်န့ၢ်ဘျီဒီး ပကတၢၢ်ဝဲဖဲန့ၣ်န့ၣ်, တၢ်ဖိတၢ်လံၤလၢဘၣ်ဟးဆှၢဝဲဒၣ် လၢဘၣ်ဆှဲးက့ၤကျဲသ့ၣ်တဖၣ်န့ၣ် ပှၤတၢ်ကျဲ တမုာ်တယုၢ်ဘၣ်, မ့ၢ်တဲလၢတၢ်ကတိၤလၢာ်လၢာ်န့ၣ် ကျဲတမုာ်တယုၢ်ဘၣ်ဒီး ဟီၣ်ခိၣ်ခုၣ်ပၠး, ကျဲက့ၣ်ပၠး ကျဲတဂ့ၤဘၣ်ပၠး, မူခိၣ်မ့ၢ်စူၤအထံၣ်န့ၣ် ကပြၢၢ်ကပြံး ဝံတၢ်လဲၤတသ့က့ၤတသ့လၢၤဘၣ်. အဃိသတးဒီးန့ၣ် ဆိကမိၣ်သး ပယီၤန့ၣ် ကလိၣ်ဘၣ်က့ၤဝဲဒၣ်တၢ်လီၢ်တၢ်ကျဲလၢအံၤတကပၤ, အစှၤကတၢၢ်န့ၣ်ဒီး အဟူးထီၣ်ဝဲဒၣ်မ့ၢ်န့ၢ်တက့ၢ်က့ၢ်, န့ၣ်ဒီး အကသါဝဲဒၣ်ကပှဲၤဒံး အတၢ်ဟဲနုာ်အတၢ်ခိတၢ်သွဲမနုၤမတၤသ့ၣ်တဖၣ်ဒီး ကအိၣ်ဒံး အဃိသတးဒီးန့ၣ် ယဆိကမိၣ်လၢကျဲလၢအဂၤတအိၣ်ဘၣ် ကနၣ်ဝဲဒၣ်လၢယတကပၤန့ၣ်ဒုးဘၣ်ဒီးအတၢ်ဂံၢ်ကစၢ်တက့ၢ်. မ့ၢ်မၤဝဲဒၣ်လၢယိၤဒိၣ်ကလံၤစိးတကပၤဒီး တိလိာ်သးဒီးသိၣ်မှံၤသၢဖု တိဝဲဒၣ်တန့ၢ်ဘၣ်, မၤဝဲဒၣ်တန့ၢ်ဘၣ်. မ့ၢ်မၤလၢကီၤလၤသူကီၢ်တကပၤဒီး တအိၣ်ဒီးပှၤရခၢၣ်ဖိဒီးမၤဝဲဒၣ်တနၢၤက့ဘၣ်, ရခၢၣ်မၤန့ၢ်ခူမၤန့ၢ်ဝ့ၢ်ဒီဒူၣ်လံ. မ့ၢ်မၤဝဲဒၣ်လၢကရံၣ်နံၤကီၢ်တကပၤသနာ်က့ဒီး အကီစ့ၢ်ကီးလီၤ. ကရံၣ်နံၤစုထံးဖးန့ၢ်ယလီၤ တၢ်တသီခံသီအတီၢ်ပူၤအံၤန့ၣ်, အဃိသတးဒီး တညီလၢအဂီၢ်ဘၣ်. အဃိန့ၣ် ယဆိကမိၣ်သးအကျဲန့ၣ်အိၣ်က့ၤတဘိလၢ အဝဲဒၣ်လၢအံၤတကပၤအံၤလီၤ, လၢသူမှဲဟီၣ်ကဝီၤလၢအံၤတကပၤအံၤလီၤ, လၢမဲဆီးလၢ မၠၣ်ဝတံၤတကပၤန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးကဘၣ်မၤဝဲဒၣ် ဒ်အန့ၣ်တခါခါလီၤ. မ့ၢ်ကန့ၣ်ဘၣ်ဒီး တၢ်ကကီ လၢအသူဝဲသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. အဝဲအံၤမ့ၢ်ဝဲဒၣ် မၤတံၤဆိ အီၣ်လဲၣ် အတၢ်ကစီၣ် လၢယဟံးန့ၢ် ဒီးယဒုးသ့ၣ်ညါတံၤသကိးသ့ၣ်တဖၣ် လၢမုၢ်တနၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.